မ့ၢ်တိတဲာ်တဒုန့ၣ်နာ်က့န့ၣ် နးတချုးလီၤ. တၢ်တိတဲာ်တၢ်န့ၣ် အစုတဂ့ၤခီၣ်တဂ့ၤဘၣ်နီၤ. အဃိန့ၣ် ယဆိကမိၣ်ကစၢ်ယွၤဟ့ၣ်သါကန့ၣ် ဘၣ်စုဂ့ၤမ့ၢ်ခီၣ်မ့ၢ်ဂ့ၤဒံးဘၣ်ဒီး ကဃၣ်ဃ့နးနံၤဒီး ဝဲဒၣ်ကဟဲဒ်ခဲန့ၣ် နးတချုးလီၤန့ၣ်သ့ၣ်နီၤ. စုဟိးခီၣ်ဝဲလၢ အဝဲကနဲၣ်နဲၣ်ကနဲၣ်နဲၣ် ဟိးကလဲၤကလဲၤ ယသးထီၣ်ကလဲၤဝဲန့ၣ် အကိာ်ပူၤဆူန့ၣ် တညါယဘၣ်တဲဒၣ် ပှၤယကနၣ်ယဘၣ်သးဒ်ဘၣ်ဘျီ တၢ်မၤတဘၣ်ဘၣ်နီၤ. ပှၤကညီတၢ်ထံၣ်အဂၤမံၤဒၣ်နီၤ. အဃိန့ၣ် ယအဲၣ်ဒိးတဲသုလၢ အဝဲဒၣ် အဝဲဒၣ်တလိၣ်ကနၣ်ဃုာ်ဘၣ်ဝဲကျါနီၤ. သုမ့ၢ်ကနၣ်န့ၣ် ဘှ့ၣ်ဂၤသုသးလီၤ. အဃိန့ၣ် သုမ့ၢ်တဲတဘၣ်မးနီၤ လၢသုမ့ၢ်မိၣ်သးကနၣ် သုတၢ်ဖံးတၢ်မၤမ့ၢ်တအိၣ်အဒိ သုဟးကနၣ်တၢ်ကစီၣ်မ့ၢ်တဘၣ် သုကနၣ်သ့မး ယအဲၣ်ဒိးတဲနီၤ. ကနၣ်ဒီး မၤအါသုတၢ်ဆါတဂ့ၤ ယအဲၣ်ဒိးတဲနီၤ. သုမ့ၢ်တဘၣ်သုနၢ်ဘၣ်. အဃိန့ၣ် အဲၣ်ဒိးတဲမ့ၢ်ယၤဒ်သုကနၣ်ဘၣ်. တနီၤဘၣ်ဟဲတဲယၤ ဟးဒၣ်ပှဲၤ ABC န့ၣ် တဲတၢ် ကျၢၤဘၣ်အံၤဒီး ယတၢ်မၤယမၤလီၤ. နသုမ့ၢ်ကနၣ်ယတၢ်မံမုာ်ဒီးကနၣ်, ကနၣ်မ့ၢ်တဘၣ်သုလဲၤတလၢသ့လီၤ ယအဲၣ်ဒိးတဲယၤန့ၣ်မးနီၤ. အဝဲန့ၣ် ယအဲၣ်ဒိးဟ့ၣ်ဂံၢ်ဘါသုဝဲန့ၣ်နီၤ. သုမ့ၢ်ဟးကနၣ်တၢ်လၢကကန့ၣ်ဘျီယၤ အဝဲတအူတသီၣ်ဘၣ်နီၤ. ကဲတၢ်သူၣ်အ့န့သးအ့န့သး သးပ့ၤပိာ်လီၤ သုကတိၤကမၤစၢၤတၢ် မ့ၢ်သုပျံၤတၢ် သုဖုးတၢ် မ့ၢ်သုဘၣ်ယဘၣ်ပှဲၤ ယအဲၣ်ဒိးတဲ ကဲသုဂံၢ်သုဘါလီၤကၢ်ဒီး အဝဲ အဝဲ send message ဒီဒူၣ်ဝဲ ပှၤနကွၢ်တဲမီၤသၣ်တၢ်တဂၤဒ် နကွၢ်တဲ ABC တဂၤဒ် နကွၢ်တဲဝဲ ခဲတဲမုၣ်သုးက့လွံၢ်မုၣ်ဒီး ကၠီၤဖှ့လဲၣ်ဒီး နကွၢ်တဲဒီးတဲ လၢတဲဃုာ်ဘၣ်နီၤ. တၢ်တကျါတၢ်တဒ်သိးလိာ်သးဘၣ် တၢ်ထံၣ်တဒ်သိးနီၤ. နလဲၤကနၣ်ဃုာ် နလဲၤတဲလီၤန့ၣ် အထီထီၣ်ထီထီၣ် နမၤဘၣ်လၢ Facebook အ့ၣ်လိာ်သးကယၤန့ၣ် ယကနၣ် နာ်က့လၢ ပက့ၤတဲဆၢအိၣ်ယလီၤ အဆိဒီးအဆိလီၤနီၤ. ပှၤတဲကဆီဒူန့ၣ် အကွၢ်အိၣ်လီၤ အိၣ်လီၤ. ယအဲၣ်ဒိးတဲဘၣ်နီၤ ယဲဒ်တၢ်ယၤယပှၤတနၤတဂီၢ်နီၤ ဟးအ့ၣ်လိာ်သးလၢ live ငါဃါဆၢဟုၣ်မၤပ့ၢ်ဘၣ်. မ့မ့ၢ်မဟါကရၤဒ်ကၠီၤရၢရၢဒ်ယဘၣ်မၤနီၤ တၢ်တရၢတၢ် ယနာ်အီၣ်ခိၣ်သူၣ်အယဲနီၤ. ဆိကမိၣ်သးဝဲပ့ၢ်စါဒီး ဘူးစၢ်လိပျၢ်လီၤဒီး အဟိခဲအံၤဒီး ဆိကမိၣ်သးထံဆးဒီး ယဟ့ၣ်ခိၣ်သူၣ်အတၢ်ကစီၣ်ဘျုးခါယၤယဒီး ကိညါတဟ့ၣ်ဘၣ်ခဲလၢာ် မ့ၢ်ခဲလၢာ်ကမၣ်ကၠီ ကဘၣ်စံးဘျုးလၢအဝဲဒၣ်ကစၢ်တဲဖျါထီၣ်တၢ်အိၣ်သးနီၤ. ကဲန့ၣ်လီၤဒီး ကဲတၢ်မၤလိတခါနီၤ အဝဲမ့ၢ်တတဲဖျါဘၣ်ယၤ ဘၣ်သ့ၣ်သ့ၣ် သုးခိၣ်အဲၣ်ခွံအိၣ်ဖဲလဲၣ်လဲၤဖဲလဲၣ်က့ၤဖဲလဲၣ် ကတဲဖျါခဲလၢာ်ကၢ် ဘၣ်လၢဒုၣ်ဒါပှၤလံတက့ၢ်ကမ့ၢ်တဲလိၤလိၤနီၤ. အဃိန့ၣ် ပဘၣ်ပလီၢ်သးနီၤ ပှၤကညီန့ၣ် ပကွၢ်လၢ အဝဲ အဖံးခိၣ်နီၤ တဲဒၣ်ပှၤမုာ်တနီၤ နမၤလၢသူၣ်သးပတထံၣ်ဘၣ်နီၤ ယအဲၣ်ဒိးတဲမးနီၤ ဘၣ်ပလီၢ်သး တမံၤမ့ၢ်ယဟ့ၣ်ကူၣ်သုဒံးမးနီၤ. တၢ်ကစီၣ်လၢသုကနၣ်ဒီး သုကနၣ်မ့ၢ်မုာ်သုကနၣ်, ကနၣ်မ့ၢ်တမုာ်အကျါန့ၣ် ယအဲၣ်ဒိးတဲလၢသုမ့ၢ်ထံၣ်လၢ အဘျုးသးတအိၣ်အကျါန့ၣ် သုတလိၣ်ကနၣ်ဘၣ် ယအဲၣ်ဒိးတဲနီၤ. ယတလဲၤဝဲဒၣ် သုမ့ၢ်ကနၣ်တကနၣ်ယၤနီၤ ပာ်လၢတၢ်သးဝံၣ်ဖိတယုၢ်လၢသုဂီၢ်မး ပာ်ယၤ တၢ်ဖံးတၢ်မၤတအိၣ် ကနၣ်လိာ်ကွဲမုာ်ဒီးယဲန့ၣ်နီၤ. တလိၣ်လၢသု ပာ်လၢတၢ်သူၣ်ဟဲထီၣ်သးဟဲထီၣ်န့ၣ်မး ယကဲထီၣ်တၢ်ဆါလၢသုဂီၢ်လီၤ. တၢ်ပှၤတကျါန့ၣ် အမဲာ်သၣ်ဖျါဒ်အီၤန့ၣ် သုးက့လွံၢ်မုၣ်မ့ၢ်ဂ့ၤ ဒီဖိ ABC မ့ၢ်ကၠီၤဖှ့လဲၣ်ဂၤဖျါလၢတၢ် အဝံၤလံ အမၤကိၢ်လံ နကွၢ် တလိၣ်ကနၣ်လဲၣ်. ယအဲၣ်ဒိးတဲနီၤ. အဃိန့ၣ် လၢယၤတဂၤမးနီၤ မ့ၢ်နသုအီၤမ့ၢ်သုကနၣ်မုာ်တမုာ်တဲတဘၣ်မးနီၤ. ယဲပှၤတကျါ ပှၤမံဆၢန့ၣ် မံဖျါလၢ တၢ်ပသ့ၣ်ညါပစဲးလံမးနီၤ တၢ်ကျါနကနၣ်တမ့ၢ်အသၣ်ထီၣ်လၢပဂီၢ်နီတမံၤ တၢ်ထံၣ်တမ့ၢ်ကဲပျံၤလၢပပှၤကလုာ်ဂီၢ်ယံၤဘၣ်နီၤ. ကဲဝဲဒၣ်တခီပာ်တခီတၢၢ်နီၤ. ဟါ ဂုာ်ကျဲးစၢးတဲနၢ်ကံနၢ်ကၠိ တဲဆါတၢ်တကပၤဒ့ အဝဲသ့ၣ်ခိၣ်နၢ်လၢသုပာ်ကဲဝဲဒၣ်သ့ၣ်တဖၣ် ပတတဲဆါသုတၢ်ဘၣ်. ပတဲဆါပှၤလၢမၤသကိးဒုၣ်ဒါသ့ၣ်တဖၣ်လီၤ လၢတပျးကျိၤပျးကျဲခိၣ်နၢ်လၢန့ၣ်ကျါလီၤ. အဝဲန့ၣ်လီၤ ဒီပုၢ်ဒီဝဲၢ်နီၤ အဲၣ်ဒိးတဲဃုတဲသးသုဒီးနီၤ သးဟးဂီၤဒံးနီၤ. ပနၢ်ဟူတၢ်ကစီၣ်ဒီး ဟူထီၣ်သးလီၤဘံဘူဆိဆဲး ကယၢ်ယံၤလီၤနီၤ လၢသုးက့လွံၢ်ဘ့ၣ်န့ၣ် ဒ်သိးလၢ အဝဲဃ့တၢ်မၤစၢၤလၢသုးက့နွံမ့ၢ်ဂ့ၤ လၢ BGF န့ၣ် လဲၤထီၣ်ဒီး ပှၤတဲပၠးတၢ်လၢတၢ်ကျဲ ယမ့ၢ်တဲဖျါဒီး သုးမုၢ်ဒိၣ်လၢ KTLA တမ့ၢ်ဟးတြီတဝးလၢၤဘၣ်နီၤ. အဃိန့ၣ် ယအဲၣ်ဒိးတဲ လဲၤဒီးကလဲၤထီၣ်တၢ်ဟီနီၤ, လဲၤထီၣ်တၢ်ဟီ ပသ့ၣ်ညါတၢ်ဟီ, ဘၣ်ဆၣ်သနာ်က့ဒီး ပမ့ၢ်တဲဖျါခဲလၢာ်ခဲဆ့ဒီး တၢ်လီၢ်လၢအဝဲသ့ၣ်ကလဲၤအီၤဒီး ပကတဲဒ်လဲၣ်, အဝဲသ့ၣ်နၢ်ဟူလီၤလဲၤတပူၤလံယဘၣ်ဒၣ်, လီၤဘှံးဒီးသုးမုၢ်ဒိၣ် သုးမုၢ်ဒိၣ်လဲၤအိၣ်ခိးဃာ်လၢန့ၣ် ဝဲပတဲဆိလီၤ အဝဲသ့ၣ်န့ၣ်ကျါသ့ၣ်ညါယဘၣ်သ့ၣ်ညါ ခရၢစိသ့ၣ်ညါလံလဲၤဘူၣ်လၢၤဘၣ်ဒီး လၢသုးမုၢ်ဒိၣ်ကျါတပျၢ်လီၤလံ ကွၢ်ကၢ်ဒၣ်, အဃိန့ၣ် ဘျီညါခရၢစိတဲလၢၤဘၣ်, ခရၢစိမ့ၢ်သ့ၣ်ညါ ခရၢစိဆၢခိၣ်သူၣ်တၢ်ကစီၣ်လၢ သုးမုၢ်ဒိၣ်န့ၣ်ဝံၤလီၤ ကွၢ်လၢသုလဲၤမ့ၢ်လဲၤဒီးတိဝဲန့ၣ်နီၤ မ့ၢ်တိလီၤဒီး ကွၢ်လၢသုတၢ်ဘူၣ်သုကစၢ်န့ၣ်မ့ၢ်ဧါနီၤ, တဲသုထဲန့ၣ်လီၤ ဟ့ၣ်ပလီၢ်သုထဲန့ၣ် ဘၣ်ထဲန့ၣ်လီၤ အဂၤတဲသုဘၣ်လၢၤဘၣ်နီၤ. OK နီၤ အဝဲယတဲဒၣ်ဒီးမ့ၢ်ဘၣ်တဟံးန့ၣ် မ့ၢ်ကမၣ်တဂ့ၤနီၤ ပတဲဒၣ်ဒီးဘၣ်အိၣ်ကမၣ်အိၣ်နီၤ, ပှၤအဲၣ်ဝဲအိၣ် ပှၤသးဟ့ဝဲအိၣ်လီၤ, ဘၣ်နီတမံၤဘၣ်, ပအိၣ်မူဟီၣ်ခိၣ်ချၢကၠိတလီၤ ဒီပုၢ်ဒီဝဲၢ်နီၤ, သးဟ့လိာ်သးဒီးသးဟ့, မ့ၢ်အဲၣ်လိာ်သးအဲၣ်လိာ်သး, ဟ့ၣ်ဂံၢ်ဘါဟ့ၣ်ဂံၢ် ယဲဒၣ်တဲမးနီၤ ပသးသမူန့ၣ် တကယၤတုၤနီတဂၤဘၣ်, အနံၣ်တကယၤတုၤနီတဂၤဘၣ် နၤတပှၤ ပတဲလိၤလိၤ သုအဲၣ်ကွၢ်တၢ်မ့ၢ်ဂ့ၤ, ယၤမ့ၢ်ဂ့ၤ, ကးကိးသု အနံၣ်တကယၤဒုးဘၣ်သ့ၣ်သ့ၣ်, ပှၤမ့ၢ်အဲၣ်ကွၢ်တၢ်တကထိဒီး အသးသမူ လၢတကယၤကတုၤကြီကအိၣ်ကြီ တဂၤခံဂၤ ဆိကမိၣ်ထဲန့ၣ်လီၤနီၤ. ပသးသမူခဲန့ၣ် ယဲယဆိကမိၣ်န့ၣ် 70 80 န့ၣ် ပှၢ်တဃဲလီၤ. အဝဲန့ၣ်အဃိန့ၣ် တမ့ၢ်ထီဘၣ်. ဟီၣ်ခိၣ်တဘ့ၣ်ချၢန့ၣ် မုၢ်တနံၤပဘၣ်က့ၤဝဲလီၤလၢ ဟီၣ်ခိၣ်လးကီးန့ၣ်လီၤ. ကဲထီၣ်ဟီၣ်ခိၣ်အ့ၣ်သ့လီၤ. အရ့ဒိၣ်ပသးသမူဖျၢၣ်နီၤ ကလဲၤတုၤဖဲလဲၣ်, ကက့ၤတုၤလၢ တၢ်မူထူယိာ်ကစၢ်အိၣ်ဧါနီၤ, ကတုၤလၢလရာ်ခံတၢ်န့ၣ်ဝဲန့ၣ် အဂ့ၤကတၢၢ်လၢ ပအိၣ်မူခါန့ၣ် မၤတၢ်လၢ အဂ့ၤကတၢၢ်လၢပပှၤကလုာ်အဂီၢ်မး ဆိကမိၣ်နီၤ, ကန့ၣ်မး နဆိတၢ်နထုတၢ်နအ့ၣ်လိာ်သးဝးလိာ်သးနဃါသးနာ်က့န့ၣ် တမ့ၢ်အဘျုးနီတမံၤဘၣ် နက့ၤဆိကမိၣ်ဃဲနီၤ, မ့ၢ်တၢ်ခီလီၤလီၤလီၤ လၢဂီၤကလံၤလီၤဘှံးနီၤ. အဃိန့ၣ်လၢပမ့ၢ်ထံၣ်လၢအဂ့ၤကတၢၢ်လၢပပှၤကလုာ်လၢတၢ်မၤစၢၤ မ့ၢ်ကဲဘျုး လၢခါဆူညါ ဖိကၠိလံၤကၠိနီၤ ကအိၣ်ဘၣ်တၢ်မုာ်တၢ်ခုၣ်လၢထံသဘျ့ကီၢ်သဘျ့အဂီၢ် လၢပခိၣ်ပနၢ်လၢဂ့ၤဆံထၢၣ်လၢ အကျိၤအကျဲဘၣ်သ့ၣ်တဖၣ် ပဆီၣ်ထွဲ ယဲဒၣ်တဲမးနီၤ သးဟးဂီၤဒံး မၤသကိးစၢၤ ဆဲးကျိးလိာ်သးနီၤ ဆီၣ်ထွဲသကိးလိာ်သး ဟ့ၣ်ဂံၢ်ဘါလိာ်သး ယဲဒၣ်တဲဒ်န့ၣ်မးနီၤ. တလိၣ်ပျံၤတၢ်နီတမံၤဘၣ် အိၣ်မူဟီၣ်ခိၣ်ချၢနီၤ. ဆၢကတီၢ်ဘၣ်နဘၣ်သံကွၢ်ဒၣ် သံဒုးဝဲသံမုာ်နီတဂၤဝဲလဲၣ်နီၤ သံဘူၣ်နီတဂၤနီၤ တၢ်ကနၣ် တၢ်သံဒိၣ်မ့ၢ်ကိးနၤ နဘၣ်က့ၤကိးဂၤဒဲးမ့ၢ်ဧါနီၤ ယဲဒၣ်တဲမးနီၤ. နကသံပိၢ်ယါလဲၣ် ယကသံပိၢ်ယါ မ့ၢ်ပတသ့ၣ်ညါနီတဂၤမ့ၢ်ဧါနီၤ. တၢ်သံတခါန့ၣ် ပှၤမ့ၢ်သ့ၣ်ညါလၢ နကသံယါန့ၣ် ယကသံယါ ပှၤပျံၤလိာ်သးကိးဂၤဒဲးမ့ၢ်ဧါနီၤ. အဃိန့ၣ်ဒ်န့ၣ် ကစၢ်ယွၤဒုးတဒုးသ့ၣ်ညါဘၣ် နာ်က့ဖဲပအိၣ်မူတခါန့ၣ် ကျဲးစၢးလၢဂ့ၤကတၢၢ် မၤလၢဂ့ၤကတၢၢ် ယဲဒၣ်တဲမးနီၤ. တၢ်ဟးဂီၤတဂ့ၤ တၢ်ဆံးတဂ့ၤ အဲၣ်ဒိးဟ့ၣ်ဂံၢ်ဘါသုဒ်န့ၣ်မးနီၤ. အဝဲထံလီၢ်ကီၢ်ပူၤ ထံချၢကီၢ်ချၢ တၢ်လီၢ်တကုာ်စးဒးမးနီၤ. သ့ၣ်နီၣ်လိာ်သးတၢ်ထုကဖၣ်နီၤ သ့ၣ်နီၣ်ပသုးမုၢ်သံၣ်ဘိသ့ၣ်တဖၣ် တၢ်ထုကဖၣ်လၢဆံထၢၣ်ပှၤကလုာ်အဂီၢ်သ့ၣ်တဖၣ်နီၤ. NCA ခိၣ်နၢ်သ့ၣ်တဖၣ်န့ၣ် ပတသးဟ့သုက့ၤဘၣ် ပသးပှံၢ်ထီၣ်သုက့ၤဘၣ် နာ်က့အီၤဒုန့ၣ် မၤသကိးတၢ်ဒုၣ်ဒါလၢတဂ့ၤ ပအဲၣ်ဒိးတဲနီၤ. ဒုၣ်ဒါနမၤသကိးတၢ်လီၤနာ်က့မ့ၢ်ဘျုးအိၣ်ဘၣ်နီၤ. အဲၣ်က့ၤသုပှၤကလုာ် ဆံထၢၣ်လၢသုပှၤကလုာ်အဂီၢ် ပျၢ်စုပျၢ်ခီၣ်အံၤဒီးဒုၣ်ဒါသုးမီၤစိရိၤန့ၣ်နီၤ. တမ့ၢ်ပမိၢ်ပပၢ်ဘၣ် တမ့ၢ်ပ ဆွေမျိုးဘၣ်ဒီး မ့ၢ်ပတံၤသကိးလီၤတံၢ်ဘၣ်မးနီၤ မ့ၢ်ပဒုၣ်ပဒါနီၤ. အဝဲန့ၣ်တကၠိတလီၢ်လီၤမးနီၤ. အဝဲန့ၣ်မ့ၢ်အဂ့ၤကတၢၢ်န့ၣ် ပပှၤကလုာ်နီၤ မုၢ်လၢ်လၢ သုးမုၢ်သံၣ်ဘိခိၣ်နၢ်သ့ၣ်တဖၣ်ခဲလၢာ် ကဖီၣ်သးစု ကိးဒူၣ်ဒဲးကိးဖုဒဲး အိၣ်ဃူအိၣ်ဖိး ဃၣ်သကိးကျိခိၣ်လၢမ့ၢ်အီၤလဲၤအိၣ်နီၤ. ယအဲၣ်ဒိးတဲဒ်န့ၣ်နီၤ မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် တလီၢ်ကီထဲန့ၣ်တဂ့ၤနီၤ. အဝဲသုးကျိၣ်သုးစ့အိၣ်ဒီဒူၣ်လဲၣ် သုမၤအနံၣ်ပှဲၤနီၤ. မ့ၢ်လီၤပှံၤလီၤပှီၢ်လီၤပှီၢ်ဘၣ်စၢၤဒၣ်ဝဲနီၤ. တုၤလၢတၢ်သဘျ့မ့ၢ်န့ၢ် သုးမီၤစိရိၤမ့ၢ်ဟးဂီၤက့ၤနီၤ ပသူၣ်ထီၣ်ဂ့ၤတ့ထီၣ်ဂ့ၤ ဂ့ၤဒိၣ်န့ၢ်အလီၢ်ခံစးသၢစး ယအဲၣ်ဒိးတဲမးနီၤ. ပမၤသကိးတၢ်သ့လီၤမး ယအဲၣ်ဒိးတဲမး တလိၣ်လီၤပာ်ဒီး ဆိကမိၣ်လၢ တကၠိတလီၢ်တစဲးတမှဲး ဖဲသုဘၣ်ဘျုးဒံး ကန့ၣ်တဂ့ၤမးနီၤ အဲၣ်ဒိးတဲဒ်န့ၣ်လီၤ. နီၤလၢဒီပုၢ်ဒီဝဲၢ်သ့ၣ်တဖၣ်နီၤ လၢဖျၢၣ်ဒ်တတဲဘၣ် တဲထီလံနီၤ. တဟါညါအိၣ်ဒၣ်လၢအဲၣ်ဒိးဟ့ၣ်ဂံၢ်ဘါသု သးဟးဂီၤတဂ့ၤ တၢ်ကလုၢ်အသုးခိၣ်ကျၢၢ်ရၤလီၤဒီးအမ့ၢ်လီၤ လိၣ်ဘၣ်သုတၢ်ဂံၢ်တၢ်ဘါ တၢ်ပဝဲ KTLA ဂ့ၤဆံထၢၣ်ဒုး မုၢ်ကျိၤဝဲၤကွာ်တအိၣ်ဘၣ် စံးဘှီယံၤတအိၣ်နီတကၠိၢ်ဘၣ်နီၤ တဒ်သိးလၢပှၤမၤ NCA ဘၣ်. အဃိန့ၣ် တၢ်တိစၢၤမၤစၢၤကျိၤကျဲလၢ သုးမုၢ်ဒိၣ်မၤန့ၢ်သ့ၣ်တဖၣ်တမ့ၢ်လၢ ကထီဒါပှၤကလုာ်ဘၣ် ထီဒါမ့ၢ်အီၤလဲၣ်လီၤ. ထီဒါဝဲဒၣ်ပှၤဃံ ပှၤအၢပှၤသီသ့ၣ်တဖၣ်လီၤနီၤ. သနာ်က့ပှၤလၢ စံးသးပှၤကညီ တမၤပှၤကညီတၢ်မၤဘၣ် ယီၤကျဲကျီဘံဘူ စိၤဆဲးတဒုၣ်ဒါပယီၤလဲၤဃုာ်အီၣ်ဃုာ်က့ၤဃုာ်နီၤ ဟးနဲၣ်ကျဲနီၤ တၢ်ကျါဒုး လၢတၢ်စူၤတၢ်ကတ့ၤ အဝဲမ့ၢ်ဘံဘူယါန့ၣ်ဒီး ပတဲတဘၣ်ယဘၣ်မးနီၤ. ဝဲ KTLA တၢ်ပညိၣ်တၢ်တပာ်အိၣ်လၢကခးပသုးမီၤစိရိၤတဖုလီၤနီၤ. သုမ့ၢ်ဘံဘူစိၤဆဲးဟးဃုာ်က့ၤဃုာ်ဒီးပတဲတဘၣ်ယဘၣ်တခါန့ၣ်နီၤ ကွၢ်လၢသုတၢ်ဘူၣ်သုကစၢ်န့ၣ်နီၤ. အဝဲန့ၣ်ဒီး ယမၤတဘၣ်ယဘၣ် မ့ၢ်သ့ၣ်ညါပှၤကညီဖိဒီးအဲၣ်ပှၤကလုာ်န့ၣ်ဝံၤလီၤ. အဲၣ်ဒိးတဲသုထဲလီၤ နၤလၢဟံၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ ကရၢဆိကမံတၢ်လီၤနီၤ. မုၢ်နၤယီၤလံ တၢ်လီၤတိၢ်လီၤဆီတအိၣ်ဒံးဘၣ်နီၤ မ့ၢ်အိၣ်ဘၣ်ကပျၢ်လၢသုတၢ်ကစီၣ်နီၤ. ယွၤဆိၣ်ဂ့ၤ နၤလၢဂ့ၤ သ့ၣ်နီၣ်သးတၢ်ထုကဖၣ်ခဲလၢာ် bye bye.